ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်မိၢ်ပၢ်သရၣ်သမါ, တနံၤအံၤ လါယူၤလံထီၣ်ဒီး 17 သီ, 2022 အနံၣ်, ထံၣ်လိာ်သးကဒီးလၢယဝဲကညီတၢ်ကစီၣ်န့ၣ်လီၤ. အဆိ မ်ယွၤလၢမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ် ယမိၢ်ယပၢ်ယသရၣ်သမါ, ယဖံယဖု, ယပုၢ်ယဝဲၢ်ယမူသကိးကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါအံၤ ယကတဲပၠးဘၣ် ကညီဒီကလုာ်အသးသမူဒိၣ်မုၢ်နံၤ 75 ဝီတဝီ, အယူပလံၤမုၢ်နံၤ သုးခိၣ်ကျၢၢ်စီနၢၤဒါမြး ကတိၤဟ့ၣ်ဂံၢ်ဟ့ၣ်ဘါဝဲ သိၣ်ဒူဒီးထံဖိကီၢ်ဖိ အတၢ်ကတိၤစံးဘျုးန့ၣ်လီၤ. ဒီးဝဲဒၣ်ကညီကသးသမူဒိၣ်အမုၢ်နံၤန့ၣ် ပှဲၤထီၣ်ဝဲဒၣ် 75 ဝီတဝီလံန့ၣ်လီၤ. ဘၣ်ဒီး 75 ဝီန့ၣ် မ့မ့ၢ်လၢပယီၤအတၢ်ကိးန့ၣ် ကကိးဝဲလၢ စိန်ရတု နီၤ, စိန်ရတုန့ၣ်နီၤ, တၢ်လၢစိန်ရတုန့ၣ်ဒီး တၢ်မျၢ်ပလဲအမုၢ်နံၤနီၤ, အပှဲၤထီၣ်ဝဲဒၣ် 75 ဝီတဝီ ကဲလၢတၢ်မျၢ်ပလဲအမုၢ်နံၤလီၤနီၤ. ဘၣ်မနုၤလဲၣ်န့ၣ် 25 နံၣ်တဝီ 25 နံၣ်တဝီဒီး အပာ်ပနီၣ်ဝဲလၢ မုၢ်နံၤမုၢ်သီလၢအလီၤဆီမးနီၤ, အထူအမြတ်နီၤ, အလီၤဆီလၢအဝဲနံၣ်အကျါန့ၣ်, ဖဲ 25 နံၣ်မ့ၢ်ပှဲၤထီၣ်တဝီန့ၣ် ပကကိးဝဲလၢ ငွေရတု နီၤ, ကြေးတၢ်ထူးတၢ်တီၤမုၢ်နံၤမးနီၤ. ဒီးအနံၣ် 50 မ့ၢ်ပှဲၤထီၣ်န့ၣ် ပကကိးဒၣ်ဝဲလၢ ရွှေရတု, တၢ်လၢ ရွှေရတု န့ၣ် ထူ အတၢ်ထူးတၢ်တီၤမုၢ်နံၤ, ဒီး 75 နံၣ်မ့ၢ်ပှဲၤထီၣ်ဒီးန့ၣ် ကကဲဝဲလၢ စိန်ရတု, တၢ်မျၢ်ပလဲနီၤ, တၢ်မျၢ်ပလဲအတၢ်ထူးတၢ်တီၤမုၢ်နံၤ, ကြေးဝံၤလီၤန့ၣ် ထူ, ထူလီၤတၢ်မျၢ်ပလဲနီၤ. အပှ့ၤဒိၣ်ထီၣ်မ့ၢ်ကြေးန့ၣ် အိၣ်ဝဲဒၣ်ထူ, ထူန့ၣ် အပှ့ၤဒိၣ်ထီၣ်မ့ၢ်အီၤန့ၣ် အိၣ်ဝဲတၢ်မျၢ်ပလဲနီၤ. တၢ်မျၢ်ပလဲန့ၣ်ဘၣ်မနုၤလဲၣ်, တၢ်မျၢ်ပလဲန့ၣ် တၢ်မျၢ်ပရမၠါတဖျၢၣ်န့ၣ် ပှ့ၤလၢကီၢ်န့ၣ်န့ၣ် ဒီဘ့ၣ်မးနီၤ. ကန့ၣ်အဃိန့ၣ် အပာ်ဒိၣ်ပာ်ထီဝဲ 75 နံၣ် ပှဲၤထီၣ်န့ၣ် ဝဲဒၣ်ကညီကသးနာ်က့အမုၢ်နံၤ ပှဲၤထီၣ်ဝဲဒၣ် 75 ဝီတဝီန့ၣ် မ့ၢ်ဝဲဒၣ်လၢအယူပလံၤ အဝဲဒၣ် စိန်ရတု အမုၢ်နံၤန့ၣ်လီၤ. ဂသးစိန်ရတုအမုၢ်နံၤန့ၣ်လီၤ. ဒီးပဝဲဒၣ်သုးခိၣ်ကျၢၢ်စီနၢၤဒါမြးန့ၣ် ဟ့ၣ်ဂံၢ်ဘါတဲလီၤပၠးဝဲ ပဝဲပထံဖိကီၢ်ဖိ ပသိၣ်ဒူဖိန့ၣ်ဒ်လဲၣ်န့ၣ်လီၤ. တဲဝဲ ကညီကသးသုးမုၢ်ဒိၣ်မုၢ်နံၤ 75 ဝီတဝီ အယူပလံၤအမုၢ်နံၤအံၤ စံးဘျုးဘၣ်က့ၤပှၤလၢမၤသကိးတၢ်ခဲလၢာ်ခဲဆ့, မ်ကစၢ်ယွၤကအိၣ်ဒီးသု, ကလဲၤတၢ်ဒီးသု, ဒ်သုဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, သုတၢ်ဟ့ၣ်ကူၣ်ဟ့ၣ်ဖး ဆီၣ်ထွဲမၤစၢၤတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် ပသ့ၣ်ညါလၢ သုအဲၣ်ဘၣ်သုပှၤကလုာ်လၢလၢပှဲၤပှဲၤအဃိန့ၣ် ပစံးဘျုးဘၣ်သုဒိၣ်မး လၢဂီၤနၣ်ရံၣ်ဝဲအံၤ လၢ KNDO မုၢ်နံၤ ပှဲၤထီၣ် 75 နံၣ် တနံၤအံၤ မ်ယွၤသု မ်သုကပှဲၤဒီး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပကမၤသကိးဃူဃူဖိးဖိး, ပထံပကီၢ်တၢ်သဘျ့တန့ၢ်ဒံးဘၣ်, တၢ်ဃူတၢ်ဖိးမ့ၢ်တၢ်လၢအရ့ဒိၣ်, ဒ်န့ၣ်အသိး တဂၤလၢသနၢၣ်, တဂၤလၢသနၢၣ်, တဂၤလၢအတၢ်ဖံးတၢ်မၤ ကွၢ်ဒိၣ်ဆံးအါစှၤလိာ်သးတဂ့ၤ. မၤသကိးဃူဃူ, ပမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်န့ၣ် ပထံပကီၢ်တၢ်သဘျ့ ပတၢ်ခွဲးတၢ်ယာ် အိၣ်ဝဲတသ့ဘၣ်. အဃိန့ၣ်န့ၣ် အလီၢ်အိၣ်ဝဲလၢ ပဘၣ်အိၣ်ဒီးတၢ်ဃူတၢ်ဖိး, မၤသကိးတၢ်လၢသးတဖျၢၣ်ဃီ, အိၣ်ဒီးထံရူၢ်ကီၢ်သဲး, တၢ်ထံၣ်စိလၢအဂ့ၤ, လၢတၢ်လၢထံရူၢ်ကီၢ်သဲး တၢ်ထံၣ်စိန့ၣ် မ့ၢ်တလဲၤသးလၢ ကျိၤကျဲဘၣ်န့ၣ် အိၣ်ထဲတၢ်လီၤမုၢ်လီၤဖးလီၤ. အိၣ်ထဲတၢ်ပာ်ဒ့ၣ်ပာ်ကမၣ်လိာ်သးန့ၣ်လီၤ. တမျိုးဂ့ၤတမျိုးဂ့ၤ လၢတဂီၤညါအံၤ လၢတၢ်ကတိၤအါတစှၤဘၣ်န့ၣ် ဖိလံၤခိၣ်နၢ် ပှၤမၤသကိးတၢ်တဖၣ်ခဲလၢာ်ခဲဆ့ လၢသုတၢ်ဟ့ၣ်ဂံၢ်ဟ့ၣ်လီၤသးလၢ သုအဲၣ်ဘၣ်သုပှၤကလုာ် တၢ်သူၣ်ဆူၣ်သးဆူၣ် လၢပကမၤန့ၢ်က့ၤထံသဘျ့ကီၢ်သဘျ့အဃိန့ၣ် စံးဘျုးဘၣ်သုကိးဂၤဒဲးန့ၣ်လီၤ. အဝဲအံၤန့ၣ် သုးခိၣ်စီၤနၢၤဒါမြးတဲလၢအဝဲလၢအကစၢ်နီၤ, ဘျီယကွဲးနီၣ်က့ၤတဖျၢၣ်ဖျၢၣ်ဒီး ယဖးပၠးဘၣ်က့ၤ ယမိၢ်ယပၢ်သရၣ်သမါန့ၣ်လီၤ. ဘၣ်မနုၤလဲၣ်အဃိန့ၣ် ခိၣ်နၢ်လၢ အဂဲၤဆၢထၢၣ်လၢဝဲဒၣ် ပကလုာ်မဲာ်ညါ ပပှၤထံဖိကီၢ်ဖိမဲာ်ညါလၢ ဒူဒူ လၢအမ့ၢ်အတီတဂၤန့ၣ် အတၢ်ကတိၤန့ၣ် အဝဲဒၣ် အကဲထီၣ်ပဂံၢ်ပဘါမးနီၤ, ကမၤဆူၣ်ထီၣ်ပဂံၢ်ပဘါ လၢတၢ်ပၢၢ်ဆၢအပူၤန့ၣ် ပသးကဟီၣ်ကဆူၣ်ထီၣ်, ပကမၤတၢ်ဃူဃူ ဒ်သိးအဝဲတဲလီၤဝဲန့ၣ် ပကဘၣ်သ့ၣ်ညါထွဲအတၢ်ကတိၤန့ၣ်လီၤ. ဒီးမ်ကစၢ်ယွၤကအိၣ်ဒီးသု, ကအိၣ်ဒီးသု, ဟ့ၣ်သုတၢ်မၤနၢၤ, ဟ့ၣ်သုတၢ်ဂံၢ်တၢ်ဘါ, လၢအပှဲၤန့ၣ်မ့ၢ်ဝဲဒၣ် အလၢအပှဲၤန့ၣ်မ့ၢ်ဝဲဒၣ် ယတၢ်ကတိၤစံးဘျုးစံးဖှိၣ်ဘၣ် ဟ့ၣ်ဂံၢ်ဟ့ၣ်ဘါက့ၤသုလၢ KNDO မုၢ်နံၤပှဲၤထီၣ် 75 ဝီတဝီအံၤန့ၣ်လီၤ. တဘျီတဲဝဲတုၤန့ၣ်ဘျီ တဲဝဲဒၣ်တၢ်ဘျုးဒိၣ်မးလီၤ. ကန့ၣ်အဃိန့ၣ် ယထံၣ်လၢအတၢ်ကတိၤတခါန့ၣ် ဒီးယကဘၣ်တဲပၠးလၢၤဘၣ်က့ၤ ယပုၢ်ယဝဲၢ်ယမိၢ်ပၢ်သရၣ်သမါက့နီၤ, တနီၤနီၤဒီး အကထံၣ်ဝဲလၢ အဝဲဒၣ်ပှၤတဲလီၤလံ, လၢသုးခိၣ်နဒါမၠးတဲလီၤဝဲလၢအကစၢ်နာ်က့န့ၣ် ကထံၣ်ဘၣ်လံက့မ့ၢ်နီၤ, ဒီးတနီၤနီၤန့ၣ် အတထံၣ်ဘၣ်ဘၣ်န့ၣ်ကအိၣ်မ့ၢ်နီၤ. ဘၣ်မနုၤလဲၣ်န့ၣ် ယတဲလီၤတၢ်ကစီၣ်ဆဲးန့ၣ် ပှၤကွၢ်ယတၢ်အါမးက့န့ၣ် ကန့ၣ်အဃိန့ၣ် ဒ်သိးပှၤကွၢ်ယတၢ်ကျါန့ၣ် ကထံၣ်ဘၣ်ဝဲဒီး လၢသုးခိၣ်နဒါမၠးအတၢ်ကတိၤလီၤတဲလီၤစံးဘျုးဝဲဖဲ 75 ဝီတဝီ ကညီကီၢ်သးသုးမုၢ်ဒိၣ်မုၢ်နံၤ ပှဲၤထီၣ်ဝဲဒၣ် 75 ဝီတဝီ ယူဘလံၤမုၢ်နံၤန့ၣ် အတၢ်ကတိၤတဖၣ်အံၤလီၤ. ဒီးတၢ်ကတိၤတဖၣ်အံၤဒီး ယဖးပၠးယဲဒ်ဒီး ယဆိကမိၣ် မိၢ်ပၢ်ဖံဖုသရၣ်သမါန့ၣ် ကနၢ်ပၢၢ်ဝဲလီၤနီၤ. အိၣ်လၢအတၢ်ကတိၤန့ၣ် တဲဝဲလီၤလၢ ပကဘၣ်မၤတၢ်ဃူဃူဖိးဖိး, တဂၤဒီးတဂၤန့ၣ် ပသုတထံၣ်ဒ့ၣ်ထံၣ်ကမၣ်လိာ်သးတဂ့ၤ, တဘျီန့ၣ် ပကဘၣ်မၤသကိးတၢ်လၢသးဒီဖျၢၣ်, ဒီးလၢပအဲၣ်လၢပဝဲဒၣ်န့ၣ် ပအဲၣ် ပလၢပှၤသုးဖိသ့ၣ်တဖၣ်န့ၣ် အဲၣ်ဝဲ အထံကီၢ်ဒီးအပှၤကလုာ်အဂီၢ်န့ၣ် မၤဝဲဒၣ် လၢတၢ်သးဒူဒူ, ကန့ၣ်အဃိန့ၣ် ဟ့ၣ်ဂံၢ်ဟ့ၣ်ဘါဝဲ, ကန့ၣ်အဃိ ပဝဲဒၣ် ပထံဖိကီၢ်ဖိမ့ၢ်ဂ့ၤ, ပသုးမုၢ်သံၣ်ဘိမ့ၢ်ဂ့ၤ, ပကဘၣ်အဲၣ်လိာ်ကွံလိာ်သး ဒီးတၢ်လီၤမုၢ်လီၤဖးန့ၣ် သုတအိၣ်လၢၤတဂ့ၤနီၤ, သုတကွၢ် တမၤကွၢ်ဒိကွၢ်ဆံးအါစှၤလိာ်သးတဂ့ၤ, ပကအိၣ်ဒီး ပအိၣ်သကိးဃူဃူ, ပတမ့ၢ်အိၣ်ဒီးတၢ်ဃူထိဘၣ်န့ၣ်နီၤ, ပထံပကီၢ် ပတၢ်သဘျ့ ပတၢ်ခွဲးတၢ်ယာ်န့ၣ် အိၣ်ဝဲတသ့ဘၣ်လီၤနီၤ. အဃိန့ၣ် အရ့ဒိၣ်လၢ ပဘၣ်ဃူဘၣ်ဖိးလီၤနီၤ, ပမ့ၢ်တဃူတဖိးန့ၣ် ပထံပကီၢ်တအိၣ်ဝဲတသ့ဘၣ်, ပတၢ်သဘျ့ဒီးတန့ၢ်ဘၣ်, ဒီးပတၢ်ခွဲးတၢ်ယာ်တအိၣ်ဘၣ်. တၢ်သဘျ့မ့ၢ်တအိၣ်ဒီး တၢ်ခွဲးတၢ်ယာ်အိၣ်ဝဲသ့ဧါ. ပှၤအိၣ်ဒီးတၢ်သဘျ့ဒီးတၢ်ခွဲးတၢ်ယာ်, တၢ်သၢထံၣ်န့ၣ် အရ့ဒိၣ်လီၤ. ကန့ၣ်တၢ်ကတိၤဖီညါ တၢ်ကတိၤလၢ အရ့ဒိၣ်ကိးထံၣ်လီၤ. ကန့ၣ်အဃိန့ၣ် ယကဖးဖျါတဲပၠးဘၣ်ယမိၢ်ပၢ်ပုၢ်ဝဲၢ်ဒ်အံၤန့ၣ်လီၤ. အဘၣ်မနုၤလဲၣ် တၢ်လၢ ခိၣ်နၢ်တဂၤတဂၤတဲလီၤတၢ်ကတိၤန့ၣ် အနီၢ်နီၢ် တၢ်ကစီၣ်သန့န့ၣ် အကဘၣ်တဲပၠး ရှဲပၠးလီၤအီၣ်က့ၤဝဲက့ၤ. အဝဲန့ၣ် မ့မ့ၢ်လၢ ပယီၤတၢ်ကစီၣ်န့ၣ်ထံၣ်ဧါ, ခိၣ်နၢ်တဂၤမ့ၢ်တဲလီၤတၢ်ဘျီန့ၣ် တၢ်ကစီၣ်သန့န့ၣ် တဲတကျဲးဝဲ ပိာ်ထွဲဝဲခံမးနီၤ. ဝဲဒၣ်နာ်က့န့ၣ် ယန့ၣ်အဃိန့ၣ် ယကွၢ်ကၠိဖျါလၢ တၢ်ဝဲလၢအသုးခိၣ်ကျၢၢ်နၢၤတၢ်အမံၤ အတၢ်ကတိၤန့ၣ် ယကဘၣ်တဲထွဲပၠးက့ၤအခံဒီး ပှၤထံဖိကီၢ်ဖိ ပမိၢ်ပၢ်ဖံဖုပုၢ်ဝဲၢ် ပသရၣ်သမါသ့ၣ်တဖၣ်န့ၣ် ကနၢ်ဟူထွဲက့ၤဝဲကိးဂၤဒဲးလီၤမးနီၤ. တၢ်ကတိၤလၢအဘျုးအဖှိၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် ပဒီကလုာ်အဃိန့ၣ် တၢ်ကတိၤဖးညါအံၤန့ၣ် ပကတိၢ်နီၣ်ဘၣ်လၢ ပသးကံၢ်ပူၤ ဒီးပကမၤထွဲအီၤ ပကမၤဃူဃူ လၢပန့ၢ်ဝဲက့ၤပထံပကီၢ်တၢ်သဘျ့န့ၣ်တက့ၢ်နီၤ. ခဲလၢာ်ပမိၢ်ပၢ်ပုၢ်ဝဲၢ်ကိးဂၤဒဲး လၢကနၣ်ဘၣ်ယတၢ်ကစီၣ်တနံၤညါအံၤန့ၣ် ဃူဃူဆူပတၢ်မၤနၢၤနီၤ, ပကပာ်သးဆူၣ်ဆူၣ် ပကမၤသကိးဃူဃူကိးဂၤဒဲးတက့ၢ်နီၤ. ဒီးတနံၤအံၤန့ၣ် ယကတဲပၠးဘၣ်ယဲ ဘၣ်ဃးလၢ သုးခိၣ်ကျၢၢ်နၢၤဒါမၠး အတၢ်ကတိၤအံၤလီၤနီၤ. စံးဘျုးဘၣ်က့ၤယမိၢ်ပၢ်သရၣ်သမါလၢကနၣ်ဘၣ် ယတၢ်ကစီၣ်ဝဲအံၤလီၤ. မ်မိၢ်ပၢ်သရၣ်သမါကိးဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.